ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ဆိၣ်ဂ့ၤဆိၣ်ဝါဘၣ်ယပှၤကလုာ်ကညီဖိလၢအဲၣ်တၢ်မ့ၢ်တၢ်တီသ့ၣ်တဖၣ်ခဲလၢာ်, ခိၣ်နၢ်သရၣ်သမါလၢဂဲၤဆၢထၢၣ်ဒီးဂဲၤလီၤတၢ်လၢပှၤကလုာ်အဂီၢ်တီတီလိၤလိၤသ့ၣ်တဖၣ်ခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိလၢအဲၣ်တၢ်မ့ၢ်တၢ်တီဒီးသူၣ်ကဆှီသးကဆှီသ့ၣ်တဖၣ်အလိၤ, မ့ၢ်ပတၢ်ဆိၣ်ဂ့ၤဆိၣ်ဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲ တဲဒုးနၢ်ဟူဘၣ်ဝဲဒၣ် ယပှၤကလုာ် ပှၤလၢအကွၢ်တၢ်လၢကလံၤကျါ ကီၢ်ပူၤကီၢ်ချၢ, ပှၤလၢအကွၢ်တၢ်လၢကလံၤကျါသ့ၣ်တဖၣ်န့ၣ်, မိၢ်ပၢ်ဖံဖု ခိၣ်နၢ်သရၣ်သမါအိၣ်ဝဲ, ပှၤမုၢ်ဆ့ၣ်မုၢ်ဂီၤ ပှၤပဒီမုၢ်ဖိအိၣ်ဝဲ, ဒီးယတၢ်စံးတၢ်ကတိၤသ့ၣ်တဖၣ်အံၤ အသုတဟ့ၣ်သုတၢ်ကီတၢ်ခဲတဂ့ၤန့ၣ်, ယနီၢ်ကစၢ်ဒၣ်ယဲ, ဒ်တၢ်အိၣ်သးဒီးယပဲာ်ထံနီၤဖးသ့အသိးဒီး, ယကပာ်ဖျါထီၣ်န့ၢ်ပှၤဒိကနၣ်တၢ်ဖိန့ၣ်လီၤ. ဒီးတကတီၢ်ညါအံၤ တၢ်လၢယသးအိၣ်တဲခီန့ၣ်, စးထီၣ်ဖဲဒၣ် KTLA ကီၢ်သူလ့ၤသုးမုၢ်ဒိၣ်အိးထီၣ်န့ၣ်, ဖဲကီၢ်သူလ့ၤသုးမုၢ်ဒိၣ်အိးထီၣ်ဒီးဂဲၤဆၢထၢၣ်သီသီခါဒီး တၢ်ကီတၢ်ခဲဒုးအိၣ်တဆံးတက့ၢ်, တၢ်ဘၣ်ယိၣ်ဘၣ်ဘီဒုးအိၣ်တဆံးတက့ၢ်, ဒီးပမ့ၢ်က့ၤထိၣ်သတြီၤက့ၤဒီး ခဲခဲအံၤခီဒီး ခဲခဲအံၤန့ၣ် ပနၢ်ဟူဘၣ်တၢ်အိၣ်သး တၢ်မၤသးထဲအ ဟ့ၣ်ပှၤတၢ်သူၣ်ခုသးခုဒီးဟ့ၣ်ပှၤတၢ်သူၣ်မုာ်သးမုာ်လီၤ. ပကွၢ်ကဒါက့ၤဖဲ အပူၤကွံာ်တယံာ်ဒံးဘၣ် လၢဘၣ်ဃးဒီး အဝဲန့ၣ်ထံဆဲးမ့ၢ်ယိၤအသုးကျိၤ, သုးကျိၤခံ, ပှၤကညီလၢ ဆံးအါလဲၣ် 200, 300, 400 ဖဲန့ၣ် ဟဲက့ၤ အဝဲန့ၣ်ပာ်ဖှိၣ်မၤသကိး က့ၤတၢ်ဒီးအဝဲန့ၣ် ကီၢ်သူလ့ၤသုးမုၢ်ဒိၣ် လၢဘၣ်တၢ်တီခိၣ်ရိၣ်မဲအီၤလၢသုးခိၣ်နၢၤဒါန့ၣ်, ဒီးအဝဲမ့ၢ်စ့ၢ်ကီး တၢ်သူၣ်ခုသးခုတခါစ့ၢ်ကီး, ဒီးယနာ်လၢကျဲတဘိလၢ သုဃုထၢဝဲအံၤန့ၣ် မ့ၢ်ဝဲဒၣ်ကျဲလၢ ထံဖိကီၢ်ဖိတူၢ်လိာ်အီၤသ့ဒီး မ့ၢ်ဝဲဒၣ်ကျဲတဘိလၢအိၣ်ဒီးအဖီတၢၣ် လၢတၢ်န့ၣ်အဃိဒီး ပှၤလၢအမ့ၢ်အိၣ်ဒံး လၢပကတဲလဲၣ် ပှၤလၢအမ့ၢ်အိၣ်ဒံးလၢဒၣ် ပှၤလၢမၤသကိးဒီး ဒုၣ်ဒါသ့ၣ်တဖၣ် ခိၣ်နၢ်လၢအမၤသကိးဒီးဒုၣ်ဒါသ့ၣ်တဖၣ် အတၢ်တီခိၣ်ရိၣ်မဲအဖီလာ်န့ၣ် ယဘၣ်သးလၢသု သံကွၢ်ကဒါလီၤက့ၤသုသး, အဒိမ့မ့ၢ်ယၤဘၣ်ဖုးန့ၣ် ယကသံကွၢ်လီၤက့ၤယသးလၢယၤဧၢ ယဟဲမၤတၢ်အံၤန့ၣ် ယမၤလၢယပှၤကလုာ်အဂီၢ်မဲာ်, ယမၤလၢခိၣ်နၢ်အဂီၢ်မဲာ်, ယမၤလၢမုၢ်ကျိၤဝဲၤကွာ်အဂီၢ်လဲၣ်. ယၤဧၢ တၢ်ဖံးတၢ်မၤလၢယမၤဝဲန့ၣ် ယကမၤလၢယကန့ၢ်က့ၤ ကညီအကီၢ်ဧါ, ယကမၤလၢ ယပှၤကလုာ်ကထူၣ်ဖျဲးထီၣ်က့ၤလၢကုၢ်အလီၢ်ဧါ, ယမၤလၢယကန့ၢ်က့ၤတၢ်သဘျ့ဒီးယကန့ၢ်က့ၤယထံယကီၢ်အဂီၢ်ဧါ, သံကွၢ်လီၤက့ၤသး, သံကွၢ်လီၤက့ၤသးဝံၤဒီးဆိကမိၣ်ဒၣ်ယၤခီယၤခီ, မ့တမ့ၢ်ဒ်သိးဒီး ပတၢ်သံကွၢ်လီၤက့ၤပနီၢ်ကစၢ်သးဘၣ်အသိးဒီး ယဟဲမၤတၢ်ဝဲအံၤန့ၣ် တမ့ၢ်လၢယဟဲအိၣ်ပၢၤလၢအဂီၢ်န့ၣ် တၢ်ဆၢကတီၢ်လၢခိၣ်နၢ်သ့ၣ်တဖၣ် ကအီၣ်ဘၣ်တဆံးတက့ၢ်, ယတၢ်ဖံးတၢ်မၤအံၤန့ၣ် တမ့ၢ်လၢ ယမၤလၢအဂီၢ်တၢ်ဆၢကတီၢ်လၢ ခိၣ်နၢ်သ့ၣ်တဖၣ်ကအီၣ်ဘၣ်တဆံးတက့ၢ်ဒီး တၢ်ဘၣ်ဘျုးဘၣ်ဖှိၣ်ဂီၢ်ကဘၣ်ဘျုးဘၣ်ဖှိၣ်ဝဲဒၣ်လၢ ပယီၤသုးမီၤစိရိၤသ့ၣ်တဖၣ် ကဟဲထီၣ်ဆီၣ်တံၢ်မၤနၢၤက့ၤပှၤ ပကညီလၢအဂဲၤဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ် ပယီၤသုးမီၤစိရိၤကဟဲထီၣ်ဆီၣ်တံၢ်က့ၤကလုာ်ဒူၣ်လၢ အဂဲၤလိာ်တၢ်ဒ်သိးသိးပှၤသ့ၣ်တဖၣ် ယတၢ်မၤအံၤ မ်အသုတမ့ၢ်ဒ်န့ၣ်တဂ့ၤ, ယတၢ်မၤအံၤန့ၣ် မ့ၢ်ယမၤအံၤန့ၣ် မ့ၢ်အမ့ၢ် ကျဲတဘိန့ၣ်ဧါန့ၣ် သံကွၢ်လီၤက့ၤကစၢ်သးဒီး မ့တမ့ၢ်ဘၣ်ခီဒီး မ့ၢ်တကြၢးဘၣ်ခီဒီး သုကဆိကမိၣ်ထီၣ်တၢ်တမံၤမံၤဒီး မၤတၢ်တခါခါလံန့ၣ် မ့ၢ်ဒၣ်ယတၢ်အဝဲန့ၣ် ဟ့ၣ်ဂံၢ်ဟ့ၣ်ဘါ ဒီးဆှၢဃီၤဘၣ် message တၢ်ကလုၢ်အံၤဆူဒီးပှၤလၢ အအိၣ်ဒံးလၢ ပှၤလၢခိၣ်နၢ်လၢအမၤသကိးဒီးဒုၣ်ဒါသ့ၣ်တဖၣ် အစုပူၤအတၢ်တီခိၣ်ရိၣ်မဲအဖီလာ်န့ၣ် မ့ၢ်ဒၣ်ယတၢ်အဝဲန့ၣ် ကွဲမုာ်က့ၤ ဒီးဆှၢဃီၤဘၣ်တၢ်ကလုၢ်အံၤ ဆူပှၤသ့ၣ်တဖၣ်န့ၣ်အအိၣ်န့ၣ်လီၤ. ဒီးပမ့ၢ်ဘၣ်ကွၢ်ကဒါက့ၤ တၢ်အိၣ်သးဖဲန့ၣ်တခါ မ့ၢ်တၢ်အိၣ်သးလၢမၤမုာ်ပသး ဒီးခဲကဲဖဲတယံာ်ဒံးဘၣ် ပနၢ်ဟူဘၣ်ကဒီးလၢ ဒုၣ်ဒါပယီၤသုးမီၤစိရိၤအပှၤတဂၤ ဟဲက့ၤဟ့ၣ်လီၤသးလၢ ဆၣ်ကဆီသုးတြိၤ အဝဲကီၢ်သူလ့ၤသုးမုၢ်ဒိၣ်အအိၣ် ဘၣ်ဒီးကျိခံခိၣ် ဒီး စုမ့ၣ်ပိၢ်ခံဖျၢၣ် ခွဲဘိသၢဖျၢၣ် ဒီး magazine ယဲၢ်ဘ့ၣ် ဒီးကျိချံအဖျၢၣ် 300 လၢတၢ်န့ၣ်အဃိဒီး ပကတဲဒၣ်တုၤလၢ ပယီၤသုးမီၤစိရိၤတဖုအံၤန့ၣ် တုၤလၢအပှၤကလုာ်ဒၣ်လဲာ် ထီဒါက့ၤအီၤ, တုၤလၢအသုးမုၢ်သံၣ်ဘိဒၣ်လဲာ်န့ၣ် တူၢ်အီၤတပ့ၢ်လၢၤဘၣ်ဒီး ဃ့ၢ်မှံဟးဖျိး စံၣ်ဖျိးသဒၣ်ဝဲ အဝဲသ့ၣ်ဒီးဟဲက့ၤ အဝဲ ပာ်လီၤကွံာ်တၢ်စုကဝဲၤလၢ ပပှၤ ကီၢ်သူလ့ၤသုးမုၢ်ဒိၣ်အအိၣ်လံန့ၣ် ပဝဲလၢပမ့ၢ်ကညီဖိလၢပစံးလီၤသး ယၤအံၤယမ့ၢ်ကညီလီၤသ့ၣ်တဖၣ်န့ၣ် ပတၢ်အိၣ်ဆၢထၢၣ်ဒီးပတၢ်လဲၤကျဲဒီးပတၢ်ဖံးတၢ်မၤအံၤန့ၣ် မ့ၢ်ပဖီတၢၣ်အိၣ်ဖဲလဲၣ် ပဖီတၢၣ်န့ၣ်မ့ၢ်မနုၤလဲၣ်န့ၣ် ကြၢးလၢပသံကွၢ်လီၤက့ၤပကစၢ်သးန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဘၣ်ပှၤလၢအအိၣ်လၢ ပှၤလၢမၤသကိးဒီးဒုၣ်ဒါသ့ၣ်တဖၣ်အတၢ်တီခိၣ်ရိၣ်မဲအဖီလာ်န့ၣ်ဒ်န့ၣ်လီၤ. ဒီးခဲခဲပမ့ၢ်ကွၢ်ကဒါက့ၤဒီး ပမ့ၢ်နၢ်ဟူဘၣ်ကဒါက့ၤဒီးလၢတၢ်ကစီၣ်ပူၤန့ၣ် အဝဲခရၢစိ ပျၢ်လီၤဝဲလၢကလံၤကျါန့ၣ်လၢ သုးရ့ၣ် 10 အပှၤ ဟဲက့ၤ ဃ့ၢ်ဒီးလၢသုးခိၣ်အဲၣ်ခွံသ့ၣ်အအိၣ်န့ၣ် ပှၤကညီ ယဲၢ်ဂၤဃုဂၤ တၢ်ဂ့ၢ်တခါအံၤလၢအပူၤကွံာ်န့ၣ် သုးခိၣ်အဲၣ်ဖိတဲသကိးဒီးယၤတဘျီ တဲပျဲယၤတဆံးတက့ၢ် တဒိၣ်တဆံး လၢဘၣ်ဃးဒီးအဝဲသ့ၣ်အိၣ်ဒီး တၢ်ဆဲးကျိးဆဲးကျိးလိာ်သး တၢ်ပကတဲလဲၣ် တၢ်တဲတံၤတဲသကိးလိာ်သး ဒ်သိးဒီးခါဆူညါဃီတၢ်အိၣ်သးအံၤ ဖီတၢၣ်န့ၣ်မ့ၢ်မနုၤလဲၣ် တၢ်အိၣ်သးအံၤ ပကဘၣ်မၤအီၤဒ်လဲၣ်ဧၢ တဲပျဲယၤတဒိၣ်တဆံး လၢတၢ်န့ၣ်အဃိဒီး ယနာ်လၢ မုၢ်နံၤဒီးခါဆူညါန့ၣ် တၢ်မ့ၢ်တၢ်တီန့ၣ် ပှၤကိးဂၤဒဲးလိၣ်ဘၣ်, တၢ်မ့ၢ်တၢ်တီန့ၣ် အိၣ်လီၤဘၢဝဲတသ့ဘၣ်. လၢတၢ်န့ၣ်အဃိန့ၣ် ယနာ်လၢ မုၢ်နံၤဒီးခါဆူညါန့ၣ် သုးရ့ၣ် 10 အပှၤန့ၣ် ဟဲက့ၤပှဲၤဝဲန့ၣ်တကးဘၣ်, လၢအကဟဲက့ၤန့ၣ်ကအိၣ်ဒံး, ဒီးပကွဲမုာ်သု, မ့ၢ်ဟဲက့ၤန့ၣ် ဟဲက့ၤကၠီၣ်ကၠီလၢတၢ်စုကဝဲၤန့ၣ်, တၢ်စုကဝဲၤန့ၣ်တမ့ၢ် ကမျၢၢ်ပှ့ၤန့ၢ်လၢခိၣ်နၢ်သ့ၣ်တဖၣ်ကကဲဒိၣ်ဒီးအဂီၢ်ဘၣ်, ကမျၢၢ်ပှ့ၤန့ၢ်လၢ ခိၣ်နၢ်သ့ၣ်တဖၣ်ဝဲန့ၣ် ပကတဲလဲၣ် ကပၢဃာ်ဒီးဒ်သိးဒီး ကမၤမုၢ်ကျိၤဝဲၤကွာ်ဒီး ကမၤလဲၤထီၣ်လဲၤထီပယီၤသုးမီၤစိရိၤတမ့ၢ်ဘၣ်. သုမ့ၢ်ဟဲက့ၤန့ၣ် ဟဲက့ၤကၠီၣ်ဃုာ်က့ၤလၢတၢ်စုကဝဲၤခဲလၢာ်န့ၣ် အဝဲသ့ၣ်မ့ၢ်ဘၣ်သးန့ၣ် ကဟဲန့ၢ်က့ၤဒၣ်ဝဲလၢအဝဲန့ၣ် တၢ်လီၢ်လၢသုအိၣ်န့ၣ်, ယအဲၣ်ဒိးတဲဒ်န့ၣ်မး ဘၣ်မနုၤလဲၣ်, တၢ်စုကဝဲၤသ့ၣ်တဖၣ်ဝဲန့ၣ် ပမ့ၢ်ဘၣ်ကွၢ်အံၤ တၢ်အိၣ်သးလၢအပူၤကွံာ်န့ၣ် ခိၣ်နၢ်သ့ၣ်တဖၣ်မၤရှုံးကွံာ်ဒီဒူၣ်လီၤ. အဃိန့ၣ် သုမ့ၢ်ဟဲက့ၤကၠီၣ်က့ၤနာ်က့ၤလၢကမျၢၢ်အကျါ ကမျၢၢ်လၢအဂဲၤဆၢထၢၣ်ဒီးတၢ်က့ၤလၢအမ့ၢ်ဝဲဒၣ် KTLA ကီၢ်သူလ့ၤသုးမုၢ်ဒိၣ်အအိၣ်န့ၣ် တမ့ၢ်လၢအကကမၣ်ဘၣ်. လၢတၢ်န့ၣ်အဃိဒီး ပကွဲမုာ်ဘၣ်က့ၤ ပပှၤသုးမုၢ်သံၣ်ဘိလၢအအိၣ်ဒံးသ့ၣ်တဖၣ်န့ၣ် ဟဲက့ၤပာ်ဖှိၣ်ထီၣ်က့ၤသးဃူဃူဖိးဖိး ဒီးမၤသကိးက့ၤတၢ်ဃူဃူဖိးဖိး, ဒီးပမ့ၢ်အိၣ်နာ်က့လၢ အခီပညီန့ၣ် သုးခိၣ်နဒါတၢ်တီခိၣ်ရိၣ်မဲအဖီလာ်န့ၣ် ပကက့ၤကွၢ်ထံကွၢ်ဆးကဒါက့ၤ သုးခိၣ်နဒါမ့ၢ်ပှၤကညီတဂၤ, မ့ၢ်ကညီခိၣ်နၢ်တဂၤ, ဒီးအဝဲတမၤဘၣ်ဘျါသးဒီး ပယီၤသုးမီၤစိရိၤဘၣ်, ဒီးတလဲၤဘံဘူဒီးပယီၤသုးမီၤစိရိၤဘၣ်. ပမ့ၢ်အိၣ်နာ်က့လၢအတၢ်တီခိၣ်ရိၣ်မဲအဖီလာ်န့ၣ် အဝဲဒၣ်န့ၣ် ပမ့ၢ်က့ၤကွၢ်က့ၤတကပၤန့ၣ် ကြၢးဒီးခိၣ်နၢ်, အိၣ်ဒီးတဲာ်ဒီးတီၤ, အိၣ်ဒီးတၢ်ကူၣ်ဘၣ်ကူၣ်သ့, အိၣ်ဒီးတၢ်လဲၤခီဖျိ, ဒီးမ့ၢ်စ့ၢ်ကီးခိၣ်နၢ် တဂၤအဖိ, လၢတၢ်န့ၣ်အဃိဒီး ပမ့ၢ်ဒိးတီခိၣ်ရိၣ်မဲလိာ်သးဒီးအီၤသနာ်က့န့ၣ် တမ့ၢ်ကလုာ်ဂၤဟဲတီခိၣ်ရိၣ်မဲပှၤဘၣ်, တမ့ၢ်ပှၤဂုၤပှၤဂၤတီခိၣ်ရိၣ်မဲပှၤဘၣ်, မ့ၢ်ဒၣ်ပကညီဒၣ်ဝဲ ပကညီခိၣ်နၢ်ဒၣ်ဝဲတီခိၣ်ရိၣ်မဲပှၤလီၤန့ၣ် တမ့ၢ်တၢ်လၢအကမၣ်ဘၣ်န့ၣ် ယအဲၣ်ဒိးတဲ ဟ့ၣ်ဂံၢ်ဟ့ၣ်ဘါဘၣ်ပှၤလၢအကဟဲက့ၤဒ်သ့ၣ်တဖၣ်န့ၣ်ဒ်န့ၣ်လီၤ. ဒီးခဲခဲပမ့ၢ်ဘၣ်ကွၢ်ကဒါက့ၤဒီး တၢ်အိၣ်သးအကပၤကပၤန့ၣ် ကဒီးလၢ KTLA အိၣ်ဒၣ်ဝဲန့ၣ် တၢ်လၢအမၤထီဒါ အမၤဟးဂူာ်ဟးဂီၤဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် အဝဲသ့ၣ်ဂုာ်ကျဲးစၢးမၤ တြီဆၢဝဲ ဒ်သိးဒီးတၢ်မူၤတၢ်ဘှီးလၢကၠီၣ်နုာ်လီၤဝဲလၢ တၢ်ဟးဂူာ်ဟးဂီၤအလီၢ်, တၢ်မူၤတၢ်ဘှီးဒ်အမ့ၢ်ဝဲဒၣ် ကသံၣ်မူၤဘှီး ယၤမူၤယၤမါသ့ၣ်တဖၣ်န့ၣ် မၤဟးဂီၤကွံာ်ဝဲဒ်သိးဒီး သူၣ်ဘီၣ်သးစၢ် လၢကဟဲသ့ၣ်တဖၣ်, သူၣ်ဘီၣ်သးစၢ်ခဲအံၤသ့ၣ်တဖၣ် အသုတဟးဂူာ်ဟးဂီၤ သုတလီၤဘျၢဝဲ လီၤထွံလီၤယွၤဝဲလၢတၢ်မူၤတၢ်ဘှီးအကုၢ်အပှၤ အဖီလာ်တဂ့ၤန့ၣ် အဝဲသ့ၣ်ဂုာ်ကျဲးစၢးမၤဟးဂီၤကွံာ်ဝဲန့ၣ် မ့ၢ်တၢ်လၢအဂ့ၤ မ့ၢ်တၢ်လၢအကြၢးဒီးပဟ့ၣ်ဂံၢ်ဟ့ၣ်ဘါ ဒီးခဲခဲအံၤန့ၣ် ယတဲသကိးဘၣ်က့ၤဒီးပှၤဘၣ်မူဘၣ်ဒါတဂၤ အဝဲ ပှၤလၢ ဝဲၤလီၢ်ခိၣ်သ့ၣ် ဆီၣ်ဆီသုးတြိၤ ကီၢ်သူလ့ၤသုးမုၢ်ဒိၣ်ဝဲၤလီၢ်ခိၣ်သ့ၣ် ဆှၢဒီးန့ၢ်ယၤတၢ်အိၣ်သးတခါ ဘၣ်ဃးဒီး ပှၤမၤသကိးတၢ်ဖိတဂၤ လၢအပူၤကွံာ်န့ၣ် ဆီၣ်ဆီသုးတြိၤအဝဲၤလီၢ်ခိၣ်သ့ၣ်န့ၣ် ပှၤအဝဲသ့ၣ်န့ၢ်ဘၣ်ကသံၣ်သရၣ်တဂၤလံ. ဒီးခဲခဲအံၤန့ၣ် အဝဲသ့ၣ်န့ၢ်အါထီၣ်ဘၣ်ဒီးကသံၣ်သရၣ်တဂၤဒီး ဒီးခဲခဲအံၤန့ၣ် ကသံၣ်သရၣ်တဂၤန့ၣ် အဝဲလိၣ်ဘၣ်ဝဲဒၣ် phone တဖျၢၣ် ဒ်သိးကဆဲးကျၢဆဲးကျိး ဒီးအိၣ်ဒီးတၢ်ရဲၣ်တၢ်ကျဲၤလၢအမူဒါပူၤ လိၣ်ဘၣ် phone တဖျၢၣ် ဒ ဒီးပှၤလၢတၢ်မဲာ်ညါဃီတဂၤ, ပှၤလၢဟူးဂဲၤလၢတၢ်မဲာ်ညါဃီတဂၤန့ၣ်ဂ့ၤ, လိၣ်ဘၣ် phone တဖျၢၣ် ဒ်သိးဒီး မ့ၢ်ဒၣ်န့ၢ်ဘၣ်တၢ်အိၣ်သးလၢအဆူၣ်အချ့ လၢကြၢးဒုးသ့ၣ်ညါလိာ်သး ချၢဆၢချၢကတီၢ်ဒီး အခီပညီကမၤန့ၢ်ဘၣ်ဒီးဝဲတၢ်ဂ့ၢ်တၢ်ကျိၤတၢ်အိၣ်သးဒီး ဒုးသ့ၣ်ညါဆှၢထီၣ်ဘၣ်ဝဲဆူဝဲၤလီၢ်ခိၣ်သ့ၣ်မ့ၢ်ဂ့ၤ, ပှၤဘၣ်မူဘၣ်ဒါသ့ၣ်တဖၣ်အိၣ်မ့ၢ်ဂ့ၤန့ၣ် ကချၢခံဒၣ်ဝဲအဂီၢ်န့ၣ် လိၣ်ဘၣ် phone တဖျၢၣ်စ့ၢ်ကီး. ပှၤခံဂၤအံၤန့ၣ် လိၣ်ဘၣ် phone တဂၤတဖျၢၣ်. လၢတၢ်န့ၣ်အဃိဒီး ယသံကွၢ်လီၤဝဲဒၣ်လၢ ဆၣ်ကဆီသုးတြိၤ အဝဲန့ၣ် ဝဲၤလီၢ်ခိၣ်သ့ၣ် လၢပှၤဘၣ်မူဘၣ်ဒါအအိၣ်န့ၣ် ဘၣ်ဃးဒီး ပှၤခံဂၤအတၢ်လိၣ်ဘၣ်အံၤန့ၣ် ယမ့ၢ်အိးထီၣ်န့ၢ်တၢ်မၤစၢၤ ယမ့ၢ်ပာ်ဖျါထီၣ်န့ၢ်လၢကလံၤကျါန့ၣ် ခိၣ်နၢ်ပှၤဘၣ်မူဘၣ်ဒါကဟ့ၣ်ယၤအတၢ်ခွဲးတၢ်ယာ်ကီးဧါ. ယသံကွၢ်ထီၣ်ဒ်န့ၣ် လၢတၢ်ဂ့ၢ်တခါအံၤအဖီခိၣ်န့ၣ် ပှၤဘၣ်မူဘၣ်ဒါစံးဆၢက့ၤယၤလၢ နမၤမ့ၢ်သ့ဒီး နဃုကျဲမ့ၢ်ဘၣ် နပာ်ဖျါထီၣ်သ့လီၤ တဲဝဲဒၣ်, နအိးထီၣ်န့ၢ်တၢ်မၤစၢၤသ့လီၤ. လၢတၢ်န့ၣ်အဃိဒီး တကတီၢ်ညါအံၤန့ၣ် ယဘၣ်သးအိးထီၣ်န့ၢ်စ့ၢ်ကီးယတၢ်မၤစၢၤ လၢပှၤဘၣ်မူဘၣ်ဒါခံဂၤအံၤ အတၢ်လိၣ်ဘၣ်လၢအမ့ၢ်ဝဲဒၣ် phone တဂၤတဖျၢၣ်ဝဲအံၤန့ၣ် ယဘၣ်သးပာ်ဖျါထီၣ်န့ၢ်လၢကလံၤကျါ ပုၢ်ဖိဝဲၢ်ဖိတံၤဖိသကိးဖိ မိၢ်ပၢ်ဖံဖုလၢအ မ့ၢ်သူၣ်အိၣ်သးအိၣ်ဒီးအဂံၢ်ဘါမ့ၢ်အိၣ် ယဘၣ်သးလၢကဆီၣ်ထွဲမၤစၢၤဘၣ် ပှၤဘၣ်မူဘၣ်ဒါခံဂၤဝံၤ အတၢ်လိၣ်ဘၣ်လၢအမ့ၢ်ဝဲဒၣ် phone ခံဖျၢၣ်ဝဲအံၤ, phone တဖျၢၣ်ဃီန့ၣ် ကလီၤလၢဝဲဒၣ်လၢစ့ dollar န့ၣ်ခံပီၢ် ဒီး phone ခံဖျၢၣ်န့ၣ် ကလီၤလၢဝဲဒၣ်လၢစ့ dollar န့ၣ် လွံၢ်ပီၢ်. လၢတၢ်န့ၣ်အဃိဒီး ပှၤလၢမ့ၢ်သူၣ်အိၣ်သးအိၣ်ဘၣ်ဖုးသၢပျၢၤန့ၣ် ကလၢာ်ဒၣ်ပှၤကညီလွံၢ်ဂၤလီၤမး တဲဝဲမး ကလၢာ်ဒၣ်ပှၤကညီလွံၢ်ဂၤလီၤ. ထုးဒီးသကိးတဂၤတပီၢ်တဂၤတပီၢ်န့ၣ် အခီပညီကမၤစၢၤန့ၣ်လီၤမး. လၢတၢ်န့ၣ်အဃိန့ၣ် ယအဲၣ်ဒိးအိးထီၣ်န့ၢ်စ့ၢ်ကီးယတၢ်မၤစၢၤလၢ ပှၤဘၣ်မူဘၣ်ဒါခံဂၤအံၤ ကန့ၢ်ဘၣ် phone တဂၤတဖျၢၣ်န့ၣ် ပုၢ်ဖိဝဲၢ်ဖိလၢအသးမ့ၢ်အိၣ်ဆီၣ်ထွဲန့ၣ် ဟဲဆဲးကျၢဆဲးကျိးဒီးယၤဒီး ယကဟ့ၣ်လီၤဒီးယ phone နီၣ်ဂံၢ် 919-338-9742, 919-338-9742. သုမ့ၢ်ဆှၢလီၤ သုကဆှၢလီၤဘၣ်ဖဲ ပသုးခိၣ်ဖိကွဲၤအမါအိၣ်န့ၣ်ဒီး ဝံၤဒီးယကမၢအကစၢ်ဒၣ်ဝဲန့ၣ် ပှ့ၤန့ၢ်ပှၤဘၣ်မူဘၣ်ဒါခံဂၤဝဲန့ၣ် ဝံၤဒီးယကပာ်ဖျါထီၣ်ဒၣ်က့ၤလၢကလံၤကျါ ယကဒုးသ့ၣ်ညါဘၣ်ဒၣ်က့ၤ ပှၤလၢအဆီၣ်ထွဲမၤစၢၤတၢ်သ့ၣ်တဖၣ် ဒီးတကတီၢ်ဃီန့ၣ် ဖဲအပူၤကွံာ်တယံာ်ဘၣ်န့ၣ် ယအိးထီၣ်န့ၢ်ဝဲဒၣ် တၢ်မၤစၢၤလၢသုးခိၣ်ဖိမီကူလံအမီထးဖိတခိၣ်အပူၤန့ၣ် ပှၤဆှၢလီၤပာ်ဃာ်စ့ဖဲပှၤဘၣ်မူဘၣ်ဒါအအိၣ်န့ၣ် တနီၤလံ နာ်က့တအါဒံးဘၣ်. ဒီးယနာ်လၢ ကၢ်ထီၣ်ဖဲတနံၤအံၤ ဒီးဖဲယတဲဒၣ်ဝဲအံၤဒီး တုၤဖဲလါလၢာ်န့ၣ် လၢအပူၤကွံာ်ယတဲတ့ၢ်လံ တုၤဖဲလါလၢာ်န့ၣ် ယကပာ်ပတုာ်လီၤ. ဒီးပှၤလၢအမ့ၢ်သးအိၣ်ဆီၣ်ထွဲဂီၢ်န့ၣ် ဆီၣ်ထွဲဒီးဆှၢလီၤဘၣ်ဖဲ ပ သုးခိၣ်အဲၣ်ခွံအမါအိၣ်န့ၣ် ယဟ့ၣ်အဝဲသ့ၣ် တၢ်ဂ့ၢ်တၢ်ကျိၤဖဲန့ၣ် ဒ်သိးလၢကဆှၢလီၤလၢမတၤအိၣ်န့ၣ် ဆှၢလီၤဖဲသုးခိၣ်အဲၣ်ခွံအမါအိၣ်န့ၣ် ကျိၣ်စ့ခီန့ၣ်ဒီး ယမၤလီၤထွဲဃာ်ပှၤဘၣ်မူဘၣ်ဒါန့ၣ်ဒ်အံၤ, တၢ်ဖိတၢ်လံၤဘၣ်ဃးလၢမီထးဖိန့ၣ် သုဃုမ့ၢ်ဘၣ်သုကျဲၤမ့ၢ်န့ၢ်ဒီး သုထုးထီၣ်ဆိပာ်စၢၤစ့မ့ၢ်အိၣ်ခီန့ၣ်န့ၣ် ထုးထီၣ်ဆိပာ်စၢၤစ့ဒီးလီၤဆိပာ်စၢၤ, အပှ့ၤန့ၣ်လိၣ်တဆံးအါလဲၣ်ခီန့ၣ်န့ၣ် ပကရဲၣ်ကျဲၤဒီးပကဆှၢလီၤန့ၢ်က့ၤ ကယီကယီကယီ တုၤလၢအတိၢ်တစုန့ၣ် ပကမၤအီၤဒ်န့ၣ် ယတဲဘၣ်ပှၤဘၣ်မူဘၣ်ဒါန့ၣ်ဒ်န့ၣ် လၢတၢ်န့ၣ်အဃိဒီး တကတီၢ်ညါအံၤန့ၣ် ယဟဲပာ်ဖျါထီၣ်ဒၣ်က့ၤတၢ်အိၣ်သးတခါအံၤ တၢ်ရဲၣ်တၢ်ကျဲၤတခါအံၤ ဒီးတဘျီကဒီးန့ၣ်လီၤ. ဒီးမ့ၢ်ဘၣ်ကွၢ်ကဒါက့ၤ ဆၢကတီၢ်ခဲခဲအံၤတၢ်အိၣ်သးလၢပနၢ်ဟူဘၣ်သ့ၣ်တဖၣ်ကဒီး အါထဲလၢ ပပှၤကလုာ်ကညီဖိသ့ၣ်တဖၣ်န့ၣ် ကၠီၣ်မဲာ်ကၠီၣ်နါထီၣ်ဒၣ်က့ၤဒီး ဟဲက့ၤထိၣ်ဃူထိၣ်ဖိးထီၣ်လိာ်သးဒီး ဟဲက့ၤဃုထီၣ်က့ၤကျဲတၢ်မ့ၢ်တၢ်တီ ဟဲက့ၤပာ်ဖှိၣ်မၤသကိးထီၣ်က့ၤတၢ်န့ၣ် အါထီၣ်အါထီၣ်လီၤ. ဒီးယနာ်လၢခါဆူညါခီန့ၣ် တၢ်ဖံးသကိးမၤသကိးအံၤန့ၣ် ဟဲက့ၤပာ်ဖှိၣ်မၤသကိးက့ၤတၢ်ကအါထီၣ်ဝဲဆူညါကွ့ၢ်ကွ့ၢ်လီၤ. ဒီးခဲခဲအံၤန့ၣ် ယဒိးန့ၢ်ဘၣ်တၢ်ကစီၣ်လၢပ သုးရ့ၣ်တၢ သုးဒ့တၢအအိၣ်လၢသုးခိၣ်ထူထူအိၣ်တကပၤနာ်က့ဒီး အဝဲနာ်က့ ပာ်ဖျါထီၣ်န့ၢ်ယၤတၢ်အိၣ်သးန့ၣ် အဝဲနာ်က့လိၣ်ဘၣ်စ့ၢ်ကီးဝဲဒၣ် ပှၤလၢအကမၤသကိးဒီးအီၤ မူဒါလၢအမ့ၢ်ဝဲဒၣ်ကသံၣ်သရၣ် အတၢ်ဖံးတၢ်မၤ ကသံၣ်သရၣ်မူအဒါတဂၤစ့ၢ်ကီး မ့မ့ၢ်လၢအသုးဒ့ ဝဲၤလီၢ်ခီန့ၣ် ကသံၣ်ရူကသံၣ်ဒၢးကသံၣ်အိၣ်လံ လိၣ်ဒၣ်လၢပှၤလၢကဟံးမူဒါလၢကသံၣ်သရၣ်ဃီတဂၤ လၢတၢ်န့ၣ်အဃိဒီးပှၤလၢ တၢ်လဲၤခီဖျိတၢ်သ့တၢ်ဘၣ်မ့ၢ်အိၣ်လၢ ကသံၣ်ကသီ ကသံၣ်သရၣ်တၢ်ဖံးတၢ်မၤဒီး ဆဲးကျၢဆဲးကျိး လဲၤနုာ်လီၤမၤတံၤမၤသကိးဒီးအီၤန့ၣ် ယနာ်လၢ ကမ့ၢ်တၢ်လၢအဂ့ၤတခါလၢတၢ်န့ၣ်အဃိဒီး ဒ်အဝဲဒၣ် ဟ့ၣ်ယၤတၢ်ကစီၣ် ဒီးယသံကွၢ်အီၤန့ၣ် တၢ် ဂ့ၢ်တၢ်ကျိၤလၢနဆှၢန့ၢ်ယၤ ယမ့ၢ်ဘၣ်ပာ်ဖျါထီၣ်လၢကလံၤကျါ နတူၢ်လိာ်သ့ဧါသ့လီၤ တဲဝဲ. တၢ်ဂ့ၢ်ကီတအိၣ်ဘၣ်. လၢတၢ်န့ၣ်အဃိဒီးကတီၢ်န့ၣ် ယတဲဒၣ်လဲၤဘၣ်ထွဲစလူၤလိာ်သးအဃိဒီး ယတဲဖျါထီၣ်န့ၢ်အီၤတဆံးတက့ၢ်. ဒ်သိးဒီးပှၤလၢ တၢ်လဲၤခီဖျိတၢ်သ့တၢ်ဘၣ်မ့ၢ်အိၣ်လၢကသံၣ်ကသီဒီး မ့ၢ်လဲၤနုာ်လီၤမၤသကိးဒီးအီၤန့ၣ် ယနာ်လၢတူၢ်လိာ်ဝဲသ့. ဒီးပမ့ၢ်ကွၢ်ကဒါက့ၤဒီးလၢသုးဒ့နွံတကပၤနာ်က့ဒီး သုးဒ့ခိၣ် ဆဲးကျၢဆဲးကျိးဘၣ်ဒီးယၤတဆံးတက့ၢ်န့ၣ် အဝဲနာ်က့ ဂၢၢ်ကျၢၤစၢၤဝဲလၢအဂ့ၤကတၢၢ်ဒီးအတၢ်ဟူးတၢ်ဂဲၤန့ၣ် ဖးဂ့ၤညါ ဒီးအတၢ်ဖံးတၢ်မၤဃီဒီး တနီၤဒီးပတဲသ့ တနီၤဃီဒီးပတဲတသ့ဒံးဘၣ်. လၢတၢ်န့ၣ်အဃိဒီး တုၤမ့ၢ်ပတဲသ့တဘျီဃီဒီး ကမ့ၢ်တၢ်ကစီၣ်လၢအမုာ်စ့ၢ်ကီးလီၤ. ဒီးအကၢ် မၤလီၤထွဲယၤတဘီ သုမ့ၢ်နၢ်ဟူလၢ သးမၤသကိးဒီး NCA သးမၤသကိးဒီး NCA အခိၣ်အနၢ်လီၤသ့ၣ်တဖၣ်န့ၣ် တၢ်ဒ်န့ၣ်သ့ၣ်တဖၣ်န့ၣ် လ့ၤတက့ၤန့ၣ် တဘၣ်ဘၣ်လၢသုခိၣ်နူာ်ပူၤတဂ့ၤန့ၣ် အကစၢ် တဲသကိးတၢ်ဒီးယၤန့ၣ် တဲထွဲဝဲ ဒ်န့ၣ်တဆံးတက့ၢ်အိၣ်ဝဲစ့ၢ်ကီး. လၢတၢ်န့ၣ်အဃိဒီး ပမ့ၢ်နၢ်ဟူဘၣ်လၢသုးဒ့နွံအခိၣ်အနၢ်မၤသကိးဒီး NCA ဒ်အံၤဒ်န့ၣ်နာ်က့ဒီး မ်ပသုတပာ်လၢပခိၣ်နူာ်ပူၤတဂ့ၤန့ၣ် ယအဲၣ်ဒိးတဲ ဒုးနၢ်ဟူဘၣ်ကမျၢၢ်ပှၤဒိကနၣ်တၢ်ဖိဒ်န့ၣ်တဆံးတက့ၢ်န့ၣ်လီၤ. ဒီးခဲခဲအံၤဃီန့ၣ် တၢ်ဂ့ၢ်တၢ်ကျိၤလၢခံကတၢၢ်ဃီန့ၣ် ယအဲၣ်ဒိးတဲ တၢ်ဂ့ၢ်တၢ်ကျိၤလၢခံကတၢၢ်အိၣ်တခါ ခဲခဲန့ၣ် ပထံၣ်ဘၣ်လၢကွဲၤကလုာ် အလဲၤဟးဒီးတဘ့ၣ်ကဒီးလံ. တဲဝဲဒၣ်ခဲခဲအံၤန့ၣ် တၢ်လီၢ်လၢယွၤဟ့ၣ်လိာ်တကပၤန့ၣ် ကီၢ်သူလ့ၤသုးမုၢ်ဒိၣ်လၢဘၣ်တၢ်ဒုးအိၣ်ထီၣ်လၢသုးခိၣ်နၢၤဒါမၠးန့ၣ် တဲဝဲဒၣ် မၤသံကဒီး အဝဲန့ၣ်သဝီဖိဃိးဂၤလံ တဲဝဲဒၣ်. ကွဲၤကလုာ်အ လံာ်ဘိးဘၣ်ရၤလီၤဟးဒီး နာ်က့ဒီး တၢ်လၢယအဲၣ်ဒိးတဲဃီန့ၣ်ဒ်အံၤ, လံာ်ဘၣ်ဃးဒီးကွဲၤကလုာ်အလံာ်တဘ့ၣ်န့ၣ် ပှၤဆှၢန့ၢ်ယၤ နာ်က့ဒီးယတဘၣ်သးဖးဖျါထီၣ်ဘၣ်. ကွဲၤကလုာ်န့ၣ် အခီၣ်ထံးခီၣ်ဘိအိၣ်ဖဲလဲၣ်, မတၤဒုးအိၣ်ဒီးကွဲၤကလုာ်လဲၣ်, မတၤဖီၣ်ပျံၤကွဲၤကလုာ်လဲၣ်, ကွဲၤကလုာ်န့ၣ်ဘၣ်ဃးဒီး တၢ်ကရၢကရိမနုၤလဲၣ်န့ၣ် ပှၤလၢအတသ့ၣ်ညါဘၣ်ဒီးကအိၣ်စှၤလီၤ. ယနာ်လၢပှၤလၢအသ့ၣ်ညါန့ၣ်အါမး လၢတၢ်န့ၣ်အဃိဒီး ပတတဲအါထီၣ်လၢအဂ့ၢ်အကျိၤလၢၤဘၣ်. တၢ်လၢကီၢ်သူလ့ၤသုးမုၢ်ဒိၣ်လၢ အိၣ်ထီၣ်က့ၤခဲခဲလၢဘၣ်တၢ်တီခိၣ်ရိၣ်မဲအီၤလၢသုးခိၣ်နၢၤဒါဝဲန့ၣ် ကမျၢၢ်လၢအိၣ်ဒီးတၢ်သူၣ်ဆးသးဆး ကမျၢၢ်လၢအိၣ်ဒီးတၢ်သ့ပဲာ်ထံနီၤဖးတၢ် အါတက့ၢ်န့ၣ် ဘူၣ်ဘါခိၣ်နၢ်ဒီး ခိၣ်နၢ်လီၢ်လံၤသ့ၣ်တဖၣ်န့ၣ် ဂဲၤဆၢထၢၣ်ဖံးသကိးမၤသကိးဒီး အါထဲပှၤအဲၣ်ထူအဲၣ်ယွၤ ပှၤအဲၣ်တၢ်မ့ၢ်တၢ်တီလီၤ. လၢအိၣ်လိၤလိၤဒီးအသူၣ်ကခဲအံၤလီၤ သးကခဲအံၤလီၤ လၢကလဲၤမၤသံဂီၤခီလီလီဝဲသဝီဖိဃိးဂၤလၢ တဘၣ်မူဘၣ်ဂ့ၢ်ဘၣ်, တဘၣ်ဂ့ၢ်ဘၣ်ဝီဘၣ်ကန့ၣ်ဒီး ယနာ်လၢယိၤတဲဝဲဒၣ် ပ့ၤပာ်မ့ၢ်ဒၣ် ကဲထီၣ်သးတသ့ဘၣ်. လၢတၢ်န့ၣ်အဃိန့ၣ်ဒီး ဘၣ်ဃးဒီးတၢ်ဂ့ၢ်တခါလၢ ကွဲၤကလုာ် ထၢထီၣ်ရၤလီၤဝဲဒၣ်လၢဘၣ်ဃးဒီး သဝီဖိဃိးဂၤလၢ ကီၢ်သူလ့ၤသုးမုၢ်ဒိၣ်လဲၤမၤသံကွံာ်န့ၣ် ယနာ်လၢတၢ်အိၣ်သးတၢ်ရဲၣ်တၢ်ကျဲၤန့ၣ် ကမ့ၢ်လၢအဂၤတခါခါဒၣ်ကီး, နာ်က့ သဲသဲကွဲၤကလုာ်ဃီန့ၣ် ဘၣ်ထွဲဘၣ်ဃးလိာ်သးဒီး NCA အခိၣ်အနၢ်ပှၤလၢမၤသကိးဒီးဒုၣ်ဒါသ့ၣ်တဖၣ်န့ၣ် ခဲခဲအံၤန့ၣ် အိၣ်ဒီးတၢ်ကိၢ်တၢ်ဂီၤ, အိၣ်ဒီးတၢ်ဘၣ်ယိၣ်ဘၣ်ဘှီဘၣ်ယိၣ်ဝဲလၢအပှၤသ့ၣ်တဖၣ်န့ၣ် ကစံၣ်ဖျိးဃံးသဒၣ်ကွံာ်အီၤကလၢာ်န့ၣ် အဝဲဒၣ်ဃုထီၣ်ကျဲဒီးပဲာ်အၢပဲာ်သီဝဲဒၣ် KTLA ဒီးယနာ်လၢ နဒ်ပဲာ်အၢပဲာ်သီ နဒ်ထုးထီၣ်လံာ် နဒ်ရၤလီၤကွဲၤကလုာ်န့ၣ် ယနာ်လၢဒ်နပှၤန့ၣ်ကဃ့ၢ်ဖျိးဒၣ်ကီးလီၤ. ယဲယဲန့ၣ် နပှၤန့ၣ်တအိၣ်လၢၤဘၣ်. ယနာ်လၢခဲခဲန့ၣ် မ့ၢ်အိၣ်န့ၣ် ကအိၣ်ဒံးတၢ်လၢဖဲ အထူၣ်ခံ သုးခိၣ်ဒါဒါတီခိၣ်ရိၣ်မဲဝဲအသုးကျိၤတကျိၤဝဲန့ၣ်ဒီး ပှၤကညီနီၣ်ဂံၢ်ခဲလၢာ်ခဲဆ့မးန့ၣ် ကအိၣ်ကပှ့ၤဂၤလဲၣ်. ယနာ်လၢခါဆူညါန့ၣ် ကအိၣ်တ့ၢ်က့ၤဒီးသုးခိၣ်ဒါဒါတဂၤလီၤ. ဒီးခိၣ်နၢ်ဖဲန့ၣ်ခံဂၤသၢဂၤ, ခိၣ်နၢ်ဖဲန့ၣ်စှၤဒံစှၤဂၤန့ၣ် ယနာ်လၢ နသုကထုးထီၣ်လံာ်မ့ၢ်ဂ့ၤ, သုးက့လွံၢ်ကထုးထီၣ်လံာ်မ့ၢ်ဂ့ၤ, ကွဲၤကလုာ်ကထုးထီၣ်လံာ်မ့ၢ်ဂ့ၤ, သုကပျၢ်လီၤသုခၢၣ်စးလၢကီၢ်ချၢ ကတိၤလီၤတၢ် ပဲာ်အၢပဲာ်သီတၢ်မ့ၢ်ဂ့ၤန့ၣ် ယနာ်လၢ တၢ်မ့ၢ်တၢ်တီန့ၣ် ပှၤသ့ၣ်ညါဒၣ်ခီ, ယနာ်လၢမုၢ်နံၤခံကတၢၢ်ဒုး သုပှၤဒီးကစံၣ်ဖျိးအါထီၣ်အါထီၣ်န့ၣ် ပသမၢအလီၢ်တအိၣ်ဘၣ်. လၢတၢ်န့ၣ်အဃိဒီး ယအဲၣ်ဒိးက့ၤကတိၤကျၢၤတ့ၢ်ဂ့ၤန့ၣ် ကယဲၢ်မ့ၢ် ပှၤဖီၣ်တၢ်စုကဝဲၤ ကိးဂၤဒဲး ကိးဒူၣ်ဒဲးလၢဟဲက့ၤပာ်ဖှိၣ်မၤသကိးဒီး ကီၢ်သူလ့ၤသုးမုၢ်ဒိၣ်န့ၣ် တမ့ၢ်ကျဲတဘိလၢသုဃုထၢအံၤန့ၣ် တမ့ၢ်ကျဲလၢအကမၣ်ဘၣ်. ယအဲၣ်ဒိးတဲအီၤဒ်န့ၣ်တခါဒီး ဆၢကတီၢ်ခဲခဲအံၤဃီန့ၣ် ပပှၤကလုာ် သုးမုၢ်သံၣ်ဘိကမျၢၢ်သ့ၣ်တဖၣ်န့ၣ် ကၠီၣ်မဲာ်ကၠီၣ်နါဒီးသ့ၣ်ညါထီၣ်တၢ်အိၣ်သး ဟဲက့ၤပာ်ဖှိၣ်မၤသကိးက့ၤတၢ်အါထီၣ် ဒီးခဲခဲအံၤန့ၣ် ဘၣ်ဃးဒီးကွဲၤကလုာ်အလံာ်ဟးထီၣ်တဘ့ၣ်န့ၣ် တမ့ၢ်တၢ်မ့ၢ်တၢ်တီဘၣ်န့ၣ် ယအဲၣ်ဒိးတဲဒုးနၢ်ဟူဘၣ်ကမျၢၢ်ပှၤဒိကနၣ်တၢ်ဖိသ့ၣ်တဖၣ် လၢအဂ့ၢ်အကျိၤတဆံးတက့ၢ်န့ၣ်လီၤ. တၢ်န့ၣ် သုးခိၣ် ကီၢ်သူလ့ၤ အဝဲ သုးခိၣ်ဖဲန့ၣ် ဆ့မူဖဲန့ၣ်လီၤနၤဧၢ, ဆ့မူ တၢ်ဆါဟံၣ် ကသံၣ်ဒၢဝံၤ ကသံၣ်ဒီဒူၣ်လီၤအံၤ တၢ်ဆါဟံၣ် အၢလၢအၢနၤဧၢ သုးဒ့တ့နၤယဲကၠိလၢအံၤ ကသံၣ်သရၣ်အီၤလိၣ်ဒံးအဃိဒီး ဝံပပာ်ဖျါဒီး ကျဲၤန့ၢ်ပှၤကသံၣ်သရၣ်တဂၤ ကသံၣ်အိၣ်ဒီဒူၣ်လံ ကသံၣ်သရၣ်တအိၣ်ဘၣ် ကိးဘုအလီၢ်အိၣ်အါမးလီၤ ပှၤမၤတၢ်ဖိတအိၣ်ဒံးဘၣ်.